ကဲ hello အိၣ်ဆူၣ်အိၣ်ချ့ကိးဂၤဒဲး, မၤဒ်လဲၣ်, မုၢ်တကိးသ့ၣ်မံလံ, တၢ်လီၢ်တနီၤဒီးပှၤကမံလံနီၤ, အဝဲဒၣ် လၢအံၤအီၣ်မ့ၤအီထံမးတချုးဘၣ် ဖီအီၣ်တၢ် မးတဝံၤဒံးဘၣ် သးပ့ၤနီၣ်သးတပၢၤခံအူလၢန့ၣ်န့ၣ် အဝဲ ပှၤတဲဝဲ ဝဲအံၣ်စရ့လးယါအံရၣ်လံဒီး ဖဲလဲၣ်အံၤတဲလံဟီဒီး ဖီအီၣ်မ့ၤကအီၣ်ကွၢ်မ့ၤတမီၢ်ဒီး ဖီအီၣ်တၢ်ဝံၤဒံးဒီး ပှၤရၤဒီးတဘံၣ်လီခီလၢတပၢၤခံအူ, ခိၣ်ညါ ယဝၤခွးဝဲလၢပံၤန့ၣ် မ့ၣ်အူတနီၣ်သးလၢဟဲက့ၤဆ့ၣ်နီၤလၢ computer မ့ၢ်န့ၣ် ကွၢ်တၢ်ကစီၣ်, ကဲပထၢဖှိၣ်ပှၤဖိဒီးတၢ်ကစီၣ်လီၤ ပကတဲနီၣ်သးမ့ၢ်နီၤ ကိၢ်ကိၢ်လၢၤလၢၤလီၤ မ့ၢ်တဲန့ၣ် breaking news နီၤ, hot news လီၤ ကဲထီၣ်သးကိၢ်ကိၢ်လၢၤလၢၤလၢ အဝဲဒၣ် Friday နီၤ, မ့ၢ်တဲ Friday လၢအဝဲသ့ၣ်အိၣ်န့ၣ် Friday လံမ့ၢ်နီၤ, အဝဲပအိၣ်ဒိးတ Friday ဒံးဘၣ်, ဘၣ်ဆၣ်သနာ်က့န့ၣ် ပတဲတမးလၢ Friday န့ၣ် အံၣ်စရ့လးခးဝဲဒၣ် Iran န့ၣ်လီၤ. ပကတဲထီၣ်သးနီၤ တမူကီးနီၤ ကနၣ်မုာ်မး, ကနၣ်ဒုးမုာ်မး နာ်က့လီၤပျံၤက့ၤနီၤ, အဝဲဒၣ်ဘၣ်မနုၤဃိလဲၣ် တဝံၤ, အတဝံၤဝဲဒၣ်ဖဲဘၣ်နီၤ, တၢ်ဂ့ၢ်ကဲထီၣ်ခဲခဲအံၤန့ၣ် တမ့ၢ်လၢ Iran ကအိၣ်ဃိဒိဘၣ် မူကီးသ့ၣ်, အဝဲပကတဲလဲၣ် very complicated လီၤ. ဖဲအဝဲ good night ဒံးဝဲလၢပကတဲနီၣ်သးတၢ်ကစီၣ်နီၤ မံတဂ့ၤနီၤ အဝဲအံၤ ဟဲကၠီၤတၢ်ဂီၤမူတချုးလၢၤဘၣ်, သုလဲၤကွၢ်က့ၤတၢ်ဂီၤမူလၢအဝဲ ကလီၤဝါတၢ်ကစီၣ် channel န့ၣ် ကယထၢန့ၢ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် ပကတဲနီၣ်သးဖဲဖဲမ့ၢ်နီၤ. လံာ်မုၢ်ဖျိတခါဒီး မ့ၢ်အဆံးတလၢ ယကွၢ်က့ၤမးတဖျါလၢၤဘၣ်. ကဲ Friday early နီၤ, Friday early န့ၣ် အတၢ်န့ၣ်လၢ 3 နၣ်ရံၣ်နီၤ, အတၢ်န့ၣ်လၢ 3 နၣ်ရံၣ်န့ၣ်နီၤ အံၣ်စရ့လးခးဝဲဒၣ် Iran တၢ်လီၢ်လၢဖဲလဲၣ်တတီၤလဲၣ်န့ၣ် ဖဲယကဒုးနဲၣ်နီၤ, ယကဒုးနဲၣ်တစဲးဖိ ခီဒံးနီၤ ယတၢ်ဂ့ၢ်တၢ်ကျိၤတခါအံၤ ယဘၣ်ချံးဝ့ၢ်ချံးဝီၤ, okay နီၤ ဖဲပကတဲနီၣ်သး အဝဲဒၣ်အံၣ်စရ့လးန့ၣ်နီၤ လဲၤ strike ဝဲဒၣ် target လၢ Iran nuclear facility and military site မ့ၢ်နီၤ, အလဲၤခးဝဲဒၣ် nuclear အလီၢ်ကျဲ, အတၢ်မၤဝဲဒၣ် research တ့ထီၣ် nuclear အလီၢ်ကျဲသ့ၣ်တဖၣ်န့ၣ်, ဒီးအဝဲဒၣ် military site နီၤ, အဝဲ Iran အသုးအိၣ်တၢ်လီၢ်တၢ်ကျဲနီၤ around the country ဘူးဝဲဒၣ်ဒီး ဝ့ၢ်ခိၣ် Tehran န့ၣ်လီၤ. ဒီးအံၣ်စရ့လး Prime Minister Netanyahu တဲဝဲဒၣ်လၢ ခီပညီမ့ၢ်အဲၣ်ဒိးလဲၤကွၢ်တၢ်ဂီၤမူန့ၣ် လဲၤကွၢ်ဝဲဒၣ်သ့လၢ video မ့ၢ်နီၤ, ဒီးဒ်လဲၣ်ဒ်လဲၣ်ဂ့ၤန့ၣ် တမူသကိးသ့ၣ် ဖဲအံၤပကဒုးနဲၣ်ဝဲဒၣ်နီၤ ကဲန့ၣ် ကဲထီၣ်သးဝဲဒၣ်လၢ early on Friday လၢအဝဲသ့ၣ်အိၣ် Friday ဂီၤခီ 3 နၣ်ရံၣ်, ဂီၤခီ 3 နၣ်ရံၣ်ဒီး ဘၣ်လၢ ပှၤမံမုာ်ဘၣ်ဖၢလီၤနီၤ, အဃိသတးန့ၣ်ဒီး အဝဲမ့ၢ်ဝဲတၢ်ခွဲးတၢ်ယာ်လၢအံၣ်စရ့လးအဂီၢ်န့ၣ်လီၤ. ပမ့ၢ်တဲန့ၣ် တမူသကိးသ့ၣ် ဖဲအံၤ အဝဲန့ၣ်နီၤ တၢ်လီၢ်လၢ military struck across Iran တၢ်လီၢ်ဖဲလဲၣ်နီၤ သုကွၢ်ဝဲဒၣ်ဖဲအံၤ, ကဲ ဖဲအံၤနီၤ တၢ်ဂီၤဂီၤတတိၣ် ခံတိၣ်သၢတိၣ်နီၤ, တၢ်ခံတိၣ်သၢတိၣ်အံၤ တမ့ၢ်ခးတစဲးတမှဲၤဘၣ် ခးဖးဆါ ခးဖးနးမ့ၢ်နီၤ, တၢ်လီၢ်လၢ Tehran ဖဲအံၤတတီၤ ဒီးကိးဝဲဒၣ် Natanz တတီၤ, ဒီးကိးဝဲဒၣ်လၢ Khorramabad တတီၤအံၤန့ၣ်လီၤ. တၢ်လီၢ်ခံတီၤသၢတီၤန့ၣ် မ့ၢ်ဝဲဒၣ်တၢ်လီၢ်လၢ အကဲဝဲဒၣ် Iran အ nuclear facility တၢ်လီၢ်မ့ၢ်နီၤ, ဒီးအဝဲဒၣ်သုးတၢ်လီၢ်တၢ်ကျဲအိၣ်ဝဲဒၣ်န့ၣ်လီၤ. IRGC သုးတဖၣ်, မ့မ့ၢ်လၢ IRGC အီၤန့ၣ် အကဲသုးလၢ သုးလဲၣ် သုးမုၢ်ဒိၣ်ဧါနီၤ, အံၣ်စရ့လး sorry Iran အသုးမုၢ်ဒိၣ်န့ၣ်လီၤ. အဃိသတးဒီး ပမ့ၢ်က့ၤကွၢ်ဝဲဒၣ်ဖဲန့ၣ် တၢ်လီၢ်ဝဲအံၤန့ၣ် မ့ၢ်ဝဲဒၣ်တၢ်လီၢ်လၢအံၣ်စရ့လးခးဝဲဒၣ်တၢ်န့ၣ်လီၤ. ဒီးခးဝဲဒၣ်တနံၤညါအံၤန့ၣ်နီၤ တၢ်ကစီၣ်တဲဝဲဒၣ်လၢဘျးဝဲဒၣ်သၢဂၤ ယကဃုတၢ်ဂီၤတကဲး, အကိးဝဲဒၣ်ဒီးအမံၤတဂၤတဂၤ နာ်က့ယ ခီဖျိသးလၢယကွၢ်တၢ်ကစီၣ်ကရီအဃိသတးန့ၣ်ဒီး ယမၤလီၤတံၢ်ဝဲဒၣ်အမံၤသၣ်တဘၣ်လီၤတံၢ်လီၤဆဲးဘၣ် သနာ်က့န့ၣ် ယဟံးဝဲဒၣ်လၢအဂီၤမ့ၢ်နီၤ, ယဟံးဝဲဒၣ်လၢအဂီၤန့ၣ်နီၤ တၢ်တဂၤအံၤန့ၣ် ကဲဝဲဒၣ် IRGC ခိၣ်နီၤ, တၢ်တဂၤန့ၣ်ကဲဝဲဒၣ် တၢ်တဂၤန့ၣ်ကဲဝဲဒၣ် Iran အကီၢ်သုးတၢ်ဒီသဒၢခိၣ်ကဲန့ၣ်မ့ၢ်နီၤ, လၢတဂၤန့ၣ် အကဲဝဲဒၣ် ပှၤတ့ထီၣ်ဝဲဒၣ် nuclear အခိၣ်, ပမ့ၢ်တဲန့ၣ် အခိၣ်လဲၤလဲၤလီၤ ပတဲလီၤလၢပနၢ်ပၢၢ်အီၤညီကလီၤမ့ၢ်နီၤ, အခိၣ်လဲၤလဲၤလီၤ အခံတအိၣ်နီတဂၤဘၣ်နီၤ ကွၢ်တၢ်တရၢအံၤန့ၣ်, အဃိန့ၣ် မ့ၢ်တဲန့ၣ် ဘၣ်ဝဲဒၣ် Iran အသးခိၣ်မ့ၢ်န့ၣ်လီၤ. ဘၣ်ဝဲဒၣ်အယါတလီၢ်ဖုသးပှၢ်ဂၤန့ၣ် Khamenei ဟ့အသးခိၣ်မ့ၢ်န့ၣ်လီၤ. အဝဲအံၤဒ်သိးတဲန့ၣ်မ့ၢ်ကီးသ့ၣ် ဝဲန့ၣ်က့ ပဘၣ်မံဖုးမံဖုးလီၤ ပဘၣ်အိၣ်ခိးကွၢ်တၢ်ကစီၣ်န့ၣ် အဝဲကကဲ hot news နီၤ ဘၣ်သ့ၣ်သ့ၣ်မုၢ်ဝါလါတဝါဟဲအီၤန့ၣ်မ့ၢ် Iran ကမၤဒီးဖဲလဲၣ်တကွဲးလဲၣ် ဘၣ်မနုၤလဲၣ် ပတဲသးတၢ်ကစီၣ် ယတဲတၢ်ကစီၣ်ဝံၤဖဲမုၢ်ကလီၤနီၤ ယတဲဘၣ်ဃးဝဲဒၣ်လၢ nuclear talk ဒီးအံၣ်စရ့လးဒီး အဝဲဒၣ် အမဲရကၤဒီး Iran, Iran ကခးဝဲဒၣ်, Iran ကခးဝဲဒၣ်, no no အံၣ်စရ့လးကခးဝဲဒၣ် Iran မ့ၢ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ယတဲဘၣ်ယၤဝံၤတစိၢ်ဖိတလီၤ. အဃိသတးန့ၣ်ဒီး မၤလဲၤမၤက့ၤတၢ်တဲမး တဲမးတဝံၤဒံးဘၣ် အဝဲသီၣ်ကတၢၢ်ထီၣ်လံမ့ၢ်နီၤ အံၣ်စရ့လးလဲၤယါဝဲဒၣ်ချုးလံ. အဃိန့ၣ် ပမ့ၢ်တဲလၢအီၤဒုဒီး တဲဝဲဒၣ်လၢတၢ်သၢဂၤအံၤန့ၣ် လွဲၤလံနီၤ ဘၣ်သ့ၣ်သ့ၣ်ကအါဒံး မ့မ့ၢ်လၢသုးသ့ၣ်တဖၣ်န့ၣ် ပတတဲဘၣ်သုးန့ၣ်သံလၢအဒါစ့ၤတဖၣ် ဒါစ့ၤလီၤ သုးသံဝဲဒၣ်ဒီဒူၣ်ဘၣ်မ့ၢ်လၢအဝဲလဲၤ strike ဝဲဒၣ်ဒီးကဘီယူၤန့ၣ် ပိာ်လီၤခံလၢအဘ့ၣ်လၢအဒါစ့ၤစ့ၢ်ကီးမ့ၢ်နီၤ အဝဲဒၣ်လဲၤခးဝဲဒၣ်လၢကဘီယူၤ ဒ်သိးပမ့ၢ်တဲန့ၣ် အမ့ၢ်သးလဲၤန့ၣ် ဘၣ်လဲၤလၢကဘီယူၤလီၤ. အဝဲတၢ်စၢၤဖးယံာ်ယံာ်မ့ၢ်နီၤ ဒီးကဘၣ်လဲၤခီဘၣ်ဝဲစ့ၢ်ကီးဝဲဒၣ်မ့ၢ် Jordan မ့ၢ် Syria နီၤ, ဒီးအဝဲ ပတဲသးက ဘၣ်မနုၤတၢ်ကစီၣ်န့ၣ် ကဲကအိၣ်လၢာ်လၢာ်န့ၣ် ဘၣ်သ့ၣ်သ့ၣ်လၢ ပတန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဒံးဘၣ်, ခဲမုၢ်ဆ့ၣ်မး ပမ့ၢ်မၤန့ၢ်တၢ်ဂ့ၢ်တၢ်ကျိၤ ပကဟဲတဲတဲဘၣ်ဃးလၢအ detail အဝဲလဲၤခးတၢ်အပိၢ်စၢ်ကလဲၣ်ကလဲၣ်မ့ၢ်နီၤ, ခဲခဲအံၤဒ်န့ၣ် လၢပသ့ၣ်ညါဝဲဒၣ်န့ၣ် တဲဝဲဒၣ်လၢတၢ်ကစီၣ်ပူၤန့ၣ် တၢ်သၢဂၤလွဲၢ်လံနီၤ, အခိၣ်လဲၤလဲၤလီၤ, အဝဲတဂၤန့ၣ် ဂုာ်ကျဲးစၢးတ့ထီၣ်ဝဲဒၣ် nuclear bomb, အဝဲတဂၤန့ၣ် ဘၣ်ဃးလၢ Iran အကီၢ်သုးတၢ်ဒီသဒၢ အခိၣ်လၢတဂၤန့ၣ် ဘၣ်ဃးလၢ IRGC သုးမုၢ်ဒိၣ်အခိၣ်နီၤ, မ့ၢ်တဲန့ၣ် general official လဲၤလဲၤလီၤမ့ၢ်နီၤ, တၢ်တရၢအံၤန့ၣ်လွဲၢ်လံန့ၣ်လီၤ. ဒီးဖဲဖဲန့ၣ် တမူတကိးသ့ၣ်ပကတဲဝဲဒၣ်ဒ် အဝဲ Iran လဲၤခးတၢ်တဘျီညါအံၤန့ၣ် ဘၣ်မနုၤဃိလၢအဘၣ်လဲၤခးဝဲဒၣ်လဲၣ်မ့ၢ်နီၤ, ဘၣ်မနုၤဃိလၢအဘၣ်လဲၤခးဝဲဒၣ်လဲၣ်, ဒီးအခးတၢ်တဘျီညါန့ၣ် ဘျၢမးနီၤ, ဒီးပမ့ၢ်တဲလၢအံၣ်စရ့လးအခးတၢ်န့ၣ် Iran တမ့ၢ်ဘၣ် တဲဒၣ်ကမၣ် အံၣ်စရ့လးခးတၢ်မၤဝံသးစူၤလီၤ ထးခိၣ်ကမၣ်, အံၣ်စရ့လးခးဝဲဒၣ် Iran တဝီညါအံၤန့ၣ် အဝဲ ပမ့ၢ်တဲန့ၣ် တဆဲးခိၣ်တဆဲးပၠး အဝဲန့ၣ် ကိးဘျီကိးဘျီလၢတၢ်ကစီၣ်ပူၤန့ၣ် ပတဲလိာ်သးန့ၣ် ပနၢ်ဟူဝဲဒၣ်လၢ အံၣ်စရ့လးကခးဝဲဒၣ် Iran အ nuclear တ့ထီၣ်ဝဲဒၣ်အလီၢ်အကျဲမနုၤမတၤ ပနၢ်ဟူဒ်န့ၣ် ဘၣ်ဆၣ်န့ၣ် တုၤလၢအံၣ်စရ့လးမၤဝဲဒၣ်တထံၣ်န့ၣ် အဝဲ surprise ပှၤညီမ့ၢ်နီၤ, အဝဲ surprise အဝဲပလီၢ်ကမၢကမၣ် အတၢ်န့ၣ်ကဲဝဲဒၣ်တဆဲးခိၣ်တဆဲးပၠးနီၤ, အခးဝဲဒၣ် nuclear facility တၢ်လီၢ်သ့ၣ်မးတကးဘၣ်န့ၣ်နီၤ ဒ်သိးပတဲမ့ၢ်နီၤ general officer တရၢအံၤလွဲၢ်စ့ၢ်ကီးန့ၣ်မ့ၢ်နီၤ, အဃိန့ၣ် တမ့ၢ်ခးဟးဂီၤယုၢ်ဘၣ် ခးဒွံးဃုာ်စ့ၢ်ကီးဝဲဒၣ်တခိၣ်နၢ်တဘျီဃီန့ၣ်လီၤ. အဃိန့ၣ် ပမ့ၢ်တဲလၢတၢ်တမံၤမံၤန့ၣ် ဘျၢမးနီၤ, အဝဲဒၣ် မ့မ့ၢ်လၢပှၤဒွးဆဲမ့ၢ်န့ၣ် ဒွးဆဲပိာ်မးနီၤ, ဒွးသၢဖျၢၣ်ထီၣ်သၢဖျၢၣ်န့ၣ်ဘၣ်မဲာ်လီၤ. အဝဲနာ်က့န့ၣ် ဆဲးဝဲကဲအံၤန့ၣ် ဆဲးဝဲဒၣ်ကဲအံၤန့ၣ် ဘၣ်ကဲန့ၣ်ဒီး ဘၣ်ဝဲဒၣ်ပှၤတရၢအံၤဒီး ဘၣ်သပှၢ်ကတၢၢ်လီၤမ့ၢ်နီၤ, တလွဲနီတစဲးဘၣ်. ဒီးတဲဝဲဒၣ်ကတီၤသးလၢအလါ ကတီၤသးလၢအလါညါန့ၣ်လီၤ တဲဝဲဒၣ်မ့ၢ်နီၤ. ဒီးတၢ်ကဲထီၣ်သးဒ်အံၤန့ၣ် ပကတဲဝဲဒၣ် တၢ်ကဲထီၣ်သးဒ်အံၤဝံၤတဘျီဃီန့ၣ် အမဲရကၤတဲဝဲဒၣ်ကလဲၣ်, Marco Rubio တဲဝဲဒၣ်လၢ တဘၣ်ဃးယၤဘၣ်. အမဲရကၤတဲဝဲဒၣ်လၢ အံၣ်စရ့လးတၢ်ခးဝဲဒၣ် Iran တဘျီညါအံၤန့ၣ် ဝဲပတပၣ်ဃုာ်ဘၣ်, ပတဟ့ၣ်ဂံၢ်ဘါဘၣ်, ပတပၣ်ဘၣ်မ့ၢ်နီၤ. ဒီး Donald Trump ကဲတဲဝဲဒၣ်လီၤ ပတပၣ်ဘၣ်နီၤ, အမဲရကၤတသ့ၣ်ညါထွဲဘၣ်, အမဲရကၤတပၣ်ဃုာ်ဘၣ်နီၤ, အမဲရကၤတၢ်ကူတၢ်ဆးတပၣ်ဘၣ်. အဃိန့ၣ် ဒ်သိးလၢကိးမုၢ်နံၤကိးမုၢ်နံၤ ပတဲသးတၢ်ကစီၣ်ဘၣ်ဃးလၢ nuclear talk ဒီး nuclear တၢ်ပတုာ်ဝဲဒၣ်လၢ Iran န့ၣ်မ့ၢ်နီၤ ပတဲဒ်သိးပတဲလီၤ အဝဲ အံၣ်စရ့လးန့ၣ် ဘၣ်သးခးကဲလၢၤဘၣ်လံ. အမဲရကၤန့ၣ်ယူၤ အမဲရကၤယူၤတ့ၢ်မၤဒ်တဂ့ၤ. ဘၣ်မနုၤလဲၣ်ခဲခဲန့ၣ် အမဲရကၤအိၣ်ဝဲဒၣ်လၢ ကတိၤဝဲဒၣ်လၢစီၤနီၢ်ခိၣ်အဖီခိၣ်လၢ nuclear talk ဒီး Iran မ့ၢ်ဧါ ဒ်သိးပတဲန့ၣ် ပတဲမ့ၢ်ကအု June 15 သီမ့ၢ်ဧါ, 15 သီတဘၣ်ဒ်လၢအဝဲသ့ၣ်န့ၣ် 13 သီဒီး တၢ်န့ၣ် ဘၣ်သ့ၣ်သ့ၣ်တချုးတုၤဝဲဒၣ်လၢ June 15 သီဘၣ်ဧါ, မ့ၢ် June 15 သီဝံၤလီၢ်ခံဧါ ဘၣ်ဆၣ်သနာ်က့ 13 သီလၢဂီၤခီန့ၣ် ယါလံမ့ၢ်နီၤ. ဒီးဘၣ်မနုၤဃိလဲၣ် ဒ်သိးပတဲမဟါကအုန့ၣ် ဖဲ June 11 သီအနံၤန့ၣ် အဝဲအမဲရကၤစးထီၣ်မၢဝဲဒၣ်အပှၤဟးထီၣ်ဝဲဒၣ်လၢ Middle East အပှၤမီၢ်သီခိၣ်နၢ် ပှၤမၤထံရူၢ်ကီၢ်သဲးလၢအိၣ်တၢ်လီၢ်ပကိးဝဲဒၣ် Kuwait, Bahrain, Iraq သ့ၣ်တဖၣ်န့ၣ်မ့ၢ်နီၤ ဟးထီၣ်ကွံာ်. ဘၣ်မနုၤဃိလဲၣ် ကဘၣ်န့ၢ်ဝဲဒၣ်တၢ်ကစီၣ်လီၤတံၢ်လီၤဆဲးလီၤ. အဃိန့ၣ် အမဲရကၤတဲဝဲလၢသးတဘၣ်ဃုာ်ဘၣ် သးတပၣ်ဃုာ်ဘၣ် ဒီးအဝဲဒၣ်နဆိကမိၣ် Iran ကနးနီၤ တၢ်အဖျါရှဲရှဲလီၤမ့ၢ်နီၤ နထုးထီၣ်နပှၤဒီး နသ့ၣ်ညါလံတက့ၢ်ဒီး အဝဲန့ၣ် အဝဲနသ့ၣ်ညါလံတက့ၢ်ဒီး တၢ်ကဘၣ်ကဲထီၣ်သးတမံၤမံၤနီၤ နမ့ၢ်တသ့ၣ်ညါဘၣ်ဒီး အဒိနမ့ၢ်တဲဒ်သိးလၢနတသ့ၣ်ညါတၢ်နီတမံၤဘၣ်ဒီး နကလဲၤထုးထီၣ်နပှၤဝဲလဲၣ် မ့ၢ်ယဝဲဒီး မၢဝဲဒၣ်ပှၤဟးထီၣ်ပူၤတသီဒီး အံၣ်စရ့လးန့ၣ်ကယါစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီး တမူတကိးသ့ၣ်နီၤ ဖဲဖဲန့ၣ် အဝဲ ယကဒုးနဲၣ်ဒီးဝဲဒၣ် information တခါနီၤ မ့ၢ်အိၣ်ဒီးဖဲလဲၣ် တမ့ၢ်တၢ်တခါဘၣ် ဝံသးစူၤနီၤ အိၣ်ခိးယဝဲ ယကဃုက့ၤ ယခဲပာ်ဃာ် information တၢ်ဂ့ၢ်တၢ်ကျိၤဖဲအံၤ ဖဲအံၤနီၤ နကထံၣ်ဝဲဒၣ်လၢ အဝဲအံၤ နမ့ၢ်ဖးဝဲဒၣ်ဖဲတစဲးဖိနီၤ တမူတကိးနီၤ ဘၣ်မနုၤဃိလၢယဒုးနဲၣ်ဒ်အံၤလဲၣ်န့ၣ် ခီန့ၣ် ဒ်သိးပတဲန့ၣ်မ့ၢ်နီၤ အမဲရကၤဂ့ၢ်လိာ်ဝဲ ပတုၤလၢအမဲရကၤကီၢ်ခိၣ် Donald Trump န့ၣ်ဂ့ၢ်လိာ်ဝဲ ဒီးဖဲဖဲန့ၣ် မ့ၢ်ထံၣ်ဝဲဒၣ်နီၤ အဝဲဒၣ် United States Secretary Marco Rubio claim ဝဲဒၣ်လၢ late on Thursday ဖဲမဟါတနံၤလီၤ ဒ်သိးပတဲန့ၣ်မ့ၢ်နီၤ အတဲဝဲဒၣ်ဝံၤလံနီၤ US will not involve in the strike နီၤ အဝဲအံၤ လၢ Al Jazeera တၢ်ကစီၣ်တဲဖျါဝဲဒၣ်ဖဲအံၤနီၤ အဃိန့ၣ် Marco Rubio ဒၣ်ပတဲအံၣ်စရ့လးဝံၤလံ မၤတဂ့ၤ ဒီးနမ့ၢ်ကဲထီၣ်သးန့ၣ် ပတဟံးမူဒါဘၣ် ပတမၤစၢၤနၤဘၣ် ဒီးပတ get involve ဘၣ်မ့ၢ်နီၤ ပတပၣ်ဃုာ်ဂီၢ်ဃုာ်ဘၣ်လၢတၢ်ကူတၢ်ဆးမ့ၢ်ဂ့ၤဒီး နမ့ၢ်ကဲထီၣ်သးမ့ၢ်န့ၣ် ပတပၣ်ဘၣ်နီၤ အဝဲတဲဝဲဒၣ် urge ဝဲဒၣ် Iran နီၤ အဃိန့ၣ်န့ၣ် လၢနတဘၣ်ခးဝဲဘၣ်ဒံးဘၣ်မ့ၢ်နီၤ အဃိန့ၣ် အဝဲဒၣ်ဃုဝီတဝီလီၤ 15 သီကဘၣ်လီၤ အဝဲသ့ၣ်ကတဲလီၤအဃိန့ၣ် ဒ်မ့ၢ်မၤဒ်အံၤဘျီန့ၣ် တလိၣ်နမုၢ်လၢ်လၢၤဘၣ် nuclear talk 15 သီန့ၣ် ဘၣ်သ့ၣ်သ့ၣ်တကဲထီၣ်လၢၤဘၣ်နီၤ အတဘၣ်သ့ၣ်သ့ၣ်ဘၣ် ယဲယဆိကမိၣ်သးလၢတညီလၢၤဘၣ် ဘၣ်မနုၤဃိလဲၣ် တၢ်တကဲထီၣ်သးနီတမံၤဘၣ်နၤ အဘိန nuclear talk န့ၣ်မးန့ၣ် တကဲထီၣ်လိၣ်ထီၣ်ဘၣ်မ့ၢ်နီၤ မ့ၢ်ယကဲန့ၣ် ဘၣ်သ့ၣ်သ့ၣ်တကွၢ်လီၤလၢအမဲာ်လၢၤဘၣ် အတၢ် 15 သီန့ၣ် အတၢ်တကဲထီၣ်လၢၤဘၣ် အမဲရကၤန့ၣ် ခဲခဲန့ၣ် အမဲရကၤန့ၣ် ကဘၣ်အိၣ် ready အသးလၢခဲခဲန့ၣ် Iran မ့ၢ်ခးခိၣ်ခံဝဲဒၣ် အံၣ်စရ့လးန့ၣ် အကဘၣ်ဂီၤကၢ်ထီၣ်သးအီၤနီၤ မ့မ့ၢ်လၢ nuclear တၢ် talk ဒီး ယဆိကမိၣ်သးဒီး တၢ်မုၢ်လၢ်ယံာ်ထီၣ်ဝဲဒၣ်ဖးဒိၣ်ညါမ့ၢ်နီၤ အဃိသတးဒီးဖဲအံၤ Secretary Marco Rubio တဲဝဲဒၣ်ဝံၤလံနီၤ ပၣ်ကွၢ် သးတဲန့ၣ် အဝဲဒၣ် Donald Trump ဝဲတဲဝဲဒၣ် ပတသ့ၣ်ညါဘၣ် ပတပၣ်ဃုာ်ဘၣ် သနာ်က့ Iran တဲဝဲဒၣ်ကဲလဲၣ် တသ့ဘၣ်နီၤ အမဲရကၤတၢ်ကူၣ်တပၣ်ဘၣ်တသ့ဘၣ် အမဲရကၤတသ့ၣ်ညါဘၣ်တသ့ဘၣ်နီၤ အမဲရကၤတပၣ်နီတစဲးဒ်တသ့ဘၣ် တလီၤနာ်နီတစဲးဘၣ် ဘၣ်မနုၤလဲၣ် နဘၣ်နၢ်ပၢၢ်တခါလၢအမဲရကၤနာ်က့န့ၣ်နီၤ ဖဲလၢအဝဲခဲခဲန့ၣ် ကတဲဝဲဒၣ် nuclear talk ဒီး Iran အဖၢမုၢ်န့ၣ်နီၤ အကဘၣ်တဲဝဲဒၣ်ဒ်အံၤလီၤနီၤ အမ့ၢ်အိၣ်ဒၣ်ကယၢၤဒီးအံၣ်စရ့လးမ့ၢ်ဂ့ၤ အမ့ၢ်အိၣ်နာ်က့လၢအံၣ်စရ့လးအလီၢ်ခံမ့ၢ်ဂ့ၤန့ၣ် အတဲဝဲဒ်န့ၣ်တသ့ဘၣ်နီၤ အကဘၣ်တဲဝဲလၢပှၤ Iran ကနၣ်ဝဲမုာ်လီၤ အကဘၣ်တဲဝဲလၢ Iran ကနၣ်မုာ်လီၤ အမုၢ်လၢ်စ့ၢ်ကီးဝဲဒၣ်လၢစီၤနီၢ်ခိၣ် အတၢ်တဲသကိးန့ၣ် ကကဲထီၣ်နာ်က့တကဲတကဲ အံၣ်စရ့လးမၤကဲဘျီဒီး အတၢ်န့ၣ်ယံာ်ထီၣ်ဝဲဒၣ်လီၤ အဂၤတအိၣ်ဘၣ် အိၣ်လၢကဘၣ်အိၣ်ခိးလီၤဝဲဒၣ် Iran အခိၣ်လီၤ အံၣ်စရ့လးဒီးအမဲရကၤခဲအံၤန့ၣ် ကဘၣ်အိၣ်ခိးလီၤက့ၤဝဲဒၣ် Iran ကမၤခိၣ်ခံအခိၣ်န့ၣ်လီၤမ့ၢ်နီၤ ကယါကီးလၢ missile ယဲလၢဘၣ်မနုၤဃိလဲၣ် Iran န့ၣ်သူဝဲဒၣ်အါလၢ missile မ့ၢ်နီၤ ဒီးကဘီတၢၢ်ကဘီယူၤလၢအဂ့ၤဒီးတၢ်တပီၢ်အိၣ်ဘၣ် မ့မ့ၢ်လၢအံၣ်စရ့လးန့ၣ် သူတၢၢ်နၢၤဝဲဒၣ်လၢကဘီယူၤဒီးလဲၤ strike တၢ်ဖဲမ့ၢ်နီၤ အဃိန့ၣ်ဒီး လီၤတံၢ်လံသုးဒုးကသံဒီဒူၣ်လီၤနီၤ အဝဲသုးတၢ်လီၢ်သ့ၣ်တဖၣ်ကဟးဂူာ်ဟးဂီၤလီၤနီၤ ဒီးအံၣ်စရ့လးခးဝဲဒၣ်တဘျီညါအံၤန့ၣ် အဝဲဒၣ် ပတဲလဲၣ် တမ့ၢ်ဝဲဒၣ်ထဲ nuclear အလီၢ်ကျဲဘၣ်, ဒီးတဲဝဲဒၣ်မျိာ်နီၤ ကယဲၢ်မ့ၢ် Iran တ့ထီၣ်ဝဲဒၣ်မျိာ်အလီၢ်ကျဲသ့ၣ်တဖၣ်န့ၣ်မ့ၢ်နီၤ, အဝဲကဘၣ်ခးဂီၤဝဲဒၣ်ခဲလၢာ်န့ၣ်လီၤ. ခးဝဲဒၣ်လံဒ်သိးပတဲခဲအံၤန့ၣ်ဒီး ပီၢ်ခးတၢ်ဘၣ်တၢၢ်တၢၢ်န့ၣ်လီၤ. အဃိန့ၣ် ထံဖိကီၢ်ဖိကမျၢၢ်လၢ Iran လၢ Tehran သ့ၣ်တဖၣ်န့ၣ် တဖုးသံပျီၢ်ဂီၤဒီးဘၣ်စံၣ်ဘၣ် ဘၣ်ဃ့ၢ်လၢၤမ့ၢ်နီၤ ခဲခဲမ့ၢ်နီၤ. ဒီးဖဲဖဲအံၤတခါန့ၣ် အဝဲ ယကကွၢ်စဲးဖိ တၢ်သံကွၢ်အိၣ်ထီၣ်ဝဲဒၣ်လၢ ဘၣ်မနုၤအဃိလၢ Netanyahu န့ၣ်နီၤ အိၣ်ခိးတၢ်တချုးဘၣ် ဒ်သိးလၢ Donald Trump တဲအီၤန့ၣ်နီၤ, ယတၢ်န့ၣ် 15 သီကဘၣ်လီၤ ယကဘၣ်တဲတၢ်ဃုဝီတဝီလီၤ ဒီး Iran န့ၣ် အဃိန့ၣ် သနာ်က့ Netanyahu န့ၣ် အိၣ်ခိးဝဲဒၣ်တချုးဘၣ်နီၤ. တၢ်တခါအံၤ very interesting လီၤ သမူသကိးသ့ၣ် ပကတဲန့ၢ်လိာ်သး တမ့ၢ်ယတၢ်ဂ့ၢ်တၢ်ကျိၤလၢအိၣ်ဖဲလဲၣ် ယကက့ၤမၤကဒါက့ၤလၢအဝဲ ကဲ အတဲဝဲဒၣ်ဒ်အံၤမ့ၢ်နီၤ, အတဲဝဲဒၣ်ကဲအံၤ Netanyahu တဲဝဲဒၣ်နီၣ်ဂံၢ်တၢနီၤ, နီၣ်ဂံၢ်တၢန့ၣ် အဝဲ အံၣ်စရ့လးအတအိၣ်ဒီးအ option လၢအဂုၤအဂၤဘၣ်နီၤ, ပမ့ၢ်တဲန့ၣ် အကတၢၢ်န့ၣ်နဘၣ်ခးလီၤ. ဘၣ်မနုၤအဃိလဲၣ် တၢ်အံၣ်စရ့လးတမ့ၢ်လၢ စိတ်ဝင်စား ဝဲဒၣ်အမဲရကၤ nuclear talk ဒီး Iran ဘၣ်, ဘၣ်ဆၣ်သနာ်က့ဒီး တၢ်အမၤဝဲတသ့ဘၣ်. အဃိန့ၣ် ခဲခဲန့ၣ် ကွၢ်ဝဲဒၣ် နကွၢ်ဝဲဒၣ်ဖျါဝဲဒၣ်ရှဲရှဲလီၤမ့ၢ်နီၤ, အံၣ်စရ့လးမၤတၢ်မၤလီၤ. အံၣ်စရ့လးန့ၣ် အတဆိကမိၣ်ဝဲဒၣ်လၢ nuclear talk လၢစီၤနီၢ်ခိၣ်န့ၣ် နတဲနာ်က့န့ၣ် အဒိ အဝဲ Iran မ့ၢ်စဲးလီၤနာ်က့န့ၣ်ကဲအမံၤနာ်က့န့ၣ် အံၣ်စရ့လးတဲ ယတနာ်အီၤဘၣ်, ယတနာ်အီၤဘၣ်အဃိန့ၣ် တလိၣ်ဘၣ် တၢ်ခါန့ၣ် နဘၣ်ဖဲးဂ့ၤလီၤ. ဘၣ်ဃးလၢစီၤနီၢ်ခိၣ်န့ၣ် ဖဲးဂ့ၤ သနာ်က့ အဝဲဒၣ် Donald Trump ဒီး အဲၣ်ဒိးလဲၤဝဲဒၣ်ဒီးဃုဝီနွံဝီနီၤ, အဲၣ်ဒိးမၤဒုးဝဲကဲန့ၣ် ဘၣ်ဆၣ်သနာ်က့ အံၣ်စရ့လးခိးတချုးလၢၤဘၣ်. ဘၣ်မနုၤဃိလၢအံၣ်စရ့လးတခိးတချုးဘၣ်လဲၣ်န့ၣ် အံၣ်စရ့လးတဲဝဲဒၣ်ကဲအံၤ ဆူမဲာ်ညါ တအါ ဆူမဲာ်ညါတအါသီဘၣ်န့ၣ်နီၤ တဲဝဲဒၣ် Iran န့ၣ်နီၤ အဝဲ အတ့ထီၣ်ဝဲဒၣ် uranium nuclear မ့ၢ်နီၤ အခိၣ်သၣ်ဃံန့ၣ် ကကဲထီၣ်လီၤ. အဃိန့ၣ် နခိးတုၤလၢဆၢကတီၢ်ဝဲန့ၣ်တသ့ဘၣ်နီၤ. အဃိန့ၣ် သမူသကိးသ့ၣ် နဆိကမိၣ်အံၣ်စရ့လးန့ၣ်နီၤ အအိၣ်ဝဲဒၣ်ဒီး အ journalist တၢ်မဲာ်ချံသ့ၣ်တဖၣ်န့ၣ် သ့ၣ်ညါတၢ်ညါလၢ ဖဲတုၤလၢ Iran န့ၣ် ကတ့ထီၣ်ဝဲဒၣ် nuclear န့ၣ် အကကဲထီၣ်လၢဆူမဲာ်ညါပှဲၤသီလဲၣ်မးန့ၣ် အသ့ၣ်ညါဝဲအဃိန့ၣ် ခိးတချုးလၢၤဘၣ်. အဃိန့ၣ် တဲဝဲဒၣ်လၢခိး 15 သီန့ၣ် ခိးတန့ၢ်လၢၤဘၣ်. နဘၣ်မၤဆိလီၤ. နမ့ၢ်တမၤဆိဝဲန့ၣ် နခိးလၢအကဲထီၣ်ဘျီဒ်န့ၣ် နကဘၣ်သဂၢၢ်ဝဲဒၣ်တၢ်ဒုးနးန့ၢ်ဒံးအဝဲအံၤန့ၣ်လီၤ. သ့ၣ်ညါလံ အံၣ်စရ့လးသ့ၣ်ညါဝဲ ခဲခဲန့ၣ် အခးဝဲဒၣ် Iran န့ၣ် ကဲအံၤ Iran န့ၣ် ကမၤကဲအီၤကဲလဲၣ် အသ့ၣ်ညါဝဲ ဒီးအိၣ်ကတဲာ်ကတီၤသးလီၤ. အဃိသတးန့ၣ် တဝီညါအံၤဒုးကနးမ့ၢ်ဧါ ခးလိာ်သးတဝီညါဒုးကဖးနးသနာ်က့န့ၣ် အံၣ်စရ့လးတဲဝဲဒၣ်လၢအမ့ၢ်နးနာ်က့န့ၣ် အကကိညါန့ၣ်လၢနအိၣ်ခိးလၢ Iran တဲဝဲမ့ၢ်ကဲထီၣ်မးကဟဲယါန့ၣ် အဘျီဒ်န့ၣ် နပြဲးတနုာ်လၢၤဘၣ်မ့ၢ်နီၤ. အဃိန့ၣ်န့ၣ် အံၣ်စရ့လးတဲဝဲဒၣ်လၢ ကျဲလၢအဂၤတအိၣ်ဘၣ် လၢယဂီၢ်န့ၣ် လၢယကဒီသဒၢယထံဖိကီၢ်ဖိယထံယကီၢ်န့ၣ် မ့ၢ်ဝဲဒၣ်ကျဲတဘိအဂ့ၤတၢၢ်လၢယဃုထၢအဂီၢ်န့ၣ်လီၤ. ဒီးဖဲန့ၣ်မၤဘၣ် အမဲရကၤဘၣ်ကွၢ်ထွဲခံဒီးအီဝဲအခါန့ၣ် ဒီးခဲခဲဒ်သိးပတဲန့ၣ် ဘၣ်အိၣ်ခိးလီၤသကိးဝဲဒၣ် Iran ခိၣ်န့ၣ်မ့ၢ်နီၤ. အံၣ်စရ့လးဒီး Iran န့ၣ်နီၤ အမဲရကၤ အံၣ်စရ့လး အံၣ်စရ့လးဒီးအမဲရကၤန့ၣ်မ့ၢ်နီၤ. အဃိဒီးအမဲရကၤန့ၣ်ဒုးဒီး ဒ်သိးပတဲန့ၣ် တၢ်မဲာ်ညါတကတဲတမံၤ တၢ်လီၢ်ခံဒုးပာ်တ့ၢ်ဝဲဒၣ်အံၣ်စရ့လးတသ့ဘၣ်. မ့မ့ၢ်န့ၣ်နခိးကွၢ်ဃီနီၤ ခဲခဲန့ၣ် ပကဘၣ်မံဖုးမံဖုး ပအိၣ်ခိးကွၢ်လၢ Iran ကမၤဒ်လီၤတံၢ်လံ Iran တမၤကဘၣ်ဒီးအိၣ်တသ့ဘၣ်. ဘၣ်ဃိန့ၣ် တၢ်ဝဲန့ၣ် ဘၣ်ဝဲဒၣ် Iran သးခိၣ်မ့ၢ်န့ၣ်လီၤ. အဝဲန့ၣ်တခါနီၤ. ဒီးတၢ် strike ဝဲဒၣ် Iran တဘျီညါအံၤန့ၣ် ကိးဝဲဒၣ်မံၤလၢ Operation Rising Lion မ့ၢ်နီၤ. Operation Rise Lion လၢအဝဲဒၣ်တၢ်တဘျီညါအံၤန့ၣ်လီၤ. ဒ်သိးပတဲန့ၣ်မ့ၢ်နီၤ ကမၤရှဲမၤပျီဝဲဒၣ် Iran လၢသ့ၣ်ညါဝဲဒၣ်ဆူမဲာ်ညါတအါသီဘၣ်န့ၣ် nuclear ခိၣ်သၣ်ကကဲထီၣ်လီၤအဃိန့ၣ်န့ၣ် ကဘၣ်မၤဝဲဒၣ်န့ၣ်လီၤ. တဲဝဲဒၣ်ကဲန့ၣ် တၢခံသၢ တဘျီဃီလၢအဝဲဒၣ် ဖဲမုၢ်ကအုပတဲလိာ်သးတၢ်ကစီၣ်တဘိန့ၣ်မ့ၢ်နီၤ လၢယတဲမုၢ်ကအုတဘိန့ၣ် ပှၤလၢကနၣ်ဘၣ်န့ၣ် သုကသ့ၣ်နီၣ်ထီၣ်က့ၤလီၤ. ဖဲလၢတၢ်ကစီၣ်ဟဲထီၣ်ဝဲဒၣ်လၢမ့ၢ် Iran ကခးဝဲဒၣ်အမဲရကၤအသုးတၢ်လီၢ်ဖဲန့ၣ်နီၤ ဘျီဒီးအမဲရကၤထုးဟးထီၣ်ဝဲဒၣ် အပှၤမိၢ်သီပှၤတဂ့ၤထံရူၢ်ကီၢ်သဲးလၢတၢ်လီၢ် area ဖဲန့ၣ် ဒီးအံၣ်စရ့လးန့ၣ် ကခးဝဲဒၣ် Iran ဖဲန့ၣ်န့ၣ် ဆၢကတီၢ်န့ၣ်သိန့ၣ် အပှ့ၤထီၣ်ဝဲဒၣ်ယဲၢ်မျးကယၤနီၤ ယဲၢ်မျးကယၤဒီးခဲခဲအံၤန့ၣ် လၢကကဲကဲဘျီန့ၣ် ထီၣ်ဝဲဒၣ်လၢဃိးမျးကယၤခွံမျးကယၤလံန့ၣ်လီၤ. အဝဲန့ၣ်န့ၣ် ဘၣ်မနုၤဃိလဲၣ် ပှၤဆါသိပှၤ investment သ့ၣ်တဖၣ်န့ၣ် စံးဘှဲအံၤသမါထီၣ်န့ၣ် အသးတနၢၤလၢၤဘၣ်လၢတၢ်တဂၢၢ်တၢ်တကျၢၤဘၣ်လၢတၢ်ဒုးတၢ်ယၤကဲအံၤ ကဆူၣ်ထီၣ်ဧါကနးထီၣ်ဧါန့ၣ်လီၤ. ယဆိကမိၣ်သးလၢ အမ့ၢ်တဆူၣ်ထီၣ်ဘၣ်နာ်က့ မ့ၢ် Iran တကမၤဝဲတပျၢ်ဒံးဘၣ်မနုၤဃိလဲၣ် အဝဲအ leader သံကဲဒီး တပျဲဝဲဒၣ်အံၣ်စရ့လးကျဲဒီးအမဲရကၤကျဲဘၣ်နီၤ. လၢအပူၤကွံာ်2020 ဖဲ Donald Trump ပၢဒၣ် အစိၤန့ၣ် အခးသံဝဲဒၣ်ပှၤ စဲအ့ၣ်လၢတ့ထီၣ်ဝဲဒၣ် အဂုာ်ကျဲးစၢးတ့ထီၣ်ဝဲဒၣ် nuclear uranium တဂၤမးနီၤ. ဒီးဒ်လဲၣ် အမံၤမ့ၢ်ကိးယကိးဝံၤယသးဖဲနီၤ ကီၤလၤသူအမံၤတဒၢယကိးကိးဘၣ်ယဒိၣ်မး ဒ်လဲၣ် လၢညါကအုးတဂၤန့ၣ် မ့ၢ်ဖဲန့ၣ် Iran န့ၣ် အသးဟ့ဝဲဒၣ် Donald Trump န့ၣ် လၢ လူၤကူၣ်သံဝဲဒၣ် Donald Trump လူၤမၤသံဝဲဒၣ် Donald Trump ဒ်သိးလၢပှၤမ့ၢ်မၤန့ၢ်ဝဲဒၣ်ခိၣ်သၣ်ဃံန့ၣ် ကဟ့ၣ်ဝဲက့ဆံးကဲဒ်သိးလၢပူၤကွံာ်သ့ၣ်နီၣ်ထီၣ်မ့ၢ်နီၤ. အန့ၣ်မးန့ၣ် အသံတဂၤလီၤနီၤ. ခဲခဲန့ၣ် အသံတဘျီဃီ လၢခံဂၤဒီးသၢဂၤကဲကဲအံၤလီၤဒ်န့ၣ် နခိးကွၢ်သးကွၢ်သမူသကိးသ့ၣ် ပှဲၤကဘၣ်ကၢ်မ့ၢ်နီၤ. ပှဲၤကဘၣ်ကၢ်လၢတၢ်ဂ့ၢ်တခါအံၤ အဃိသတးန့ၣ်ဒီး ဖဲလၢ အံၣ်စရ့လး Netanyahu ခးဒၣ်ဝံၤလီၢ်ခံန့ၣ် အတဲဝဲဒ်လဲၣ်သ့ၣ်ညါ တၢ်ဘၣ်ဝဲတၢ်ကစီၣ်ဟဲဖျိးလီၤမ့ၢ်နီၤ တၢ်ကစီၣ်ဟဲဖျိးလီၤ Netanyahu thanks ဝဲဒၣ် Donald Trump, Netanyahu စံးဘျုးစံးဖှိၣ်ဝဲဒၣ် Donald Trump န့ၣ်လီၤ. ဝ့ၢ်တၢ်တခါဒုး လၢနခီဒုး ပှၤခီပံာ်တံၢ်ပှၤခံလဲၤလိန့ၣ်တခီလဲၤအိးထီၣ် Netanyahu တဲဝဲဒၣ် Donald Trump န့ၣ် တၢ်ဘျုးဒိၣ်မးမ့ၢ်နီၤ လၢနမ့ၢ်ဝဲဒၣ် world leader လၢအဂ့ၤန့ၣ်လီၤ. နမ့ၢ်ဝဲဒၣ် ဟီၣ်ခိၣ်အခိၣ်အနၢ်လၢအဂ့ၤန့ၣ်လီၤ. ဘၣ်မနုၤဃိလီၤ တၢ်အတတဲဝဲထီထီဘၣ် အတဲဝဲပှဲၤန့ၣ်လီၤ. အမ့ၢ်တဲဝဲဒၣ်လၢန thanks ဝဲဒၣ် အဝဲဒၣ် Donald Trump လီၤ အတၢ်ကူၣ်တၢ်ဆးသ့ၣ်တဖၣ်န့ၣ် အမဲရကၤကဘၣ်ပာ်မ့ၢ်နီၤ အမဲရကၤမ့ၢ်တပာ်ဘၣ်န့ၣ် ကဲထီၣ်တသ့ဘၣ်. လီၤတံၢ်လံလၢတၢ်လီၢ်ခံအမဲရကၤန့ၣ် တၢ်ဟ့ၣ်ကူၣ်ဟ့ၣ်ဖးတၢ်မနုၤန့ၣ် ကဘၣ်ပာ်လီၤ. အဃိန့ၣ် အဝဲစံးဘျုးဝဲဒၣ်လၢ war ဝဲအံၤလၢအဝဲလဲၤ strike ဝဲဒၣ် ဖဲလါယူၤ 13 သီလၢအဝဲသ့ၣ်အိၣ်မ့ၢ်နီၤ Friday ဂီၤခီအံၤန့ၣ်လၢ Iran န့ၣ် စံးဘျုးဝဲဒၣ် Donald Trump န့ၣ်လီၤ. ဒ်သိးပတဲမ့ၢ်ကသ့ၣ်သ့ၣ် လၢန့ၣ်တရၢဒီးအိၣ်ခိးပံာ်တံၢ်ဝဲဒၣ်အခံလဲၤလူဒ်သိးလၢဘၣ်ယိၣ်ဝဲဒၣ်လၢ Iran န့ၣ် သုတ ကဲလဲၣ် မၤဟးဂီၤဝဲဒၣ်ဘၣ်ဃး nuclear talk ခါအံၤမ့ၢ်နီၤ ဒ်သိးအဝဲဒၣ်အမဲရကၤလဲၤကစၢ်တၢ်လဲၤကျဲ ခဲကဲအံၣ်စရ့လးမၤဝဲကဲကဲဘျီနီၤ တုၤလၢအဝဲဒၣ် Netanyahu မ့ၢ်ဟဲ thank you ဝဲဒၣ် Donald Trump ယဲဘျီဒီး မ့ၢ် Iran ဒ်ယတဲနၤ တလိၣ်တဲပူၤခိၣ်လၢၤဘၣ် Iran ဒ်ဒွးဒၣ် လီၤတံၢ်လံမ့ၢ်နီၤ အမဲရကၤန့ၣ် ဒ်လဲၣ်ဒ်န့ၣ် ဖဲလၢတၢ်လီၢ်လၢအံၣ်စရ့လးလဲၤအလီၢ်န့ၣ် အလီၢ်ခံန့ၣ် အမဲရကၤန့ၣ် အိၣ်တၢ်တၢ်လီၤနီၤ တဲဝဲဒၣ်ဒ်န့ၣ် ကဲ လီၤဖဲဖဲအံၤန့ၣ် ယကလဲၤတဲဝဲဒၣ် တၢ်ဂ့ၢ်တၢ်ကျိၤတခါ ဒ်သိးယတဲန့ၣ်မ့ၢ်နီၤ ခဲမုၢ်ဆ့ၣ်မး ယဆိကမိၣ်သးလၢပကမၤန့ၢ်အဝဲဒၣ်ဝဲဒၣ်တၢ်ဂ့ၢ်တၢ်ကျိၤဒီး ပကဟဲတဲန့ၢ်သး အဝဲတနံၤညါဒီး ကိၢ်ကိၢ်လၢၤလၢၤဒီးပဖးဒီး အိၣ်ဝဲဒၣ်ပှဲၤပှဲၤအံၤလီၤနီၤ အခါဒီး ယတဲဝဲဒၣ်တခါဖဲအံၤ ကဲ ဖဲဖဲနီၤ နကထံၣ်ဝဲဒၣ်လံာ်တဘ့ၣ်အံၤလၢအဝဲ ကွဲးလီၤဝဲဒၣ်ကဲမ့ၢ်နီၤ တၢ်ကစီၣ်တခါအံၤ ကဲနီၤ ပှၤလၢအဖးကီၤလၤဝါဘၣ်တကျါန့ၣ်ဖးနီၤ ပတဲတ့ၢ်မးလၢ local time ဖဲဖဲန့ၣ် အံၣ်စရ့လးခးဝဲဒၣ်တၢ်န့ၣ်နီၤ ဖဲမုၢ်ကပတဲဝဲဒၣ်နီၤအံၤ အဝဲလၢ Tehran capital န့ၣ်နီၤ ကသံဃုာ်ဝဲဒၣ်ဒီးခ့ဝဲဒၣ် MA general မ့ၢ်နီၤ Hossein Salami နီၤ ဖဲကွဲးဝဲဒၣ်အမံၤတဂၤတဂၤဒၣ်ဝဲစုာ်လၢအဝဲ Netanyahu တဲဝဲဒၣ်လၢအနီၢ်ကစၢ်နီၤ ဘၣ်ဆၣ်သနာ်က့လၢ Iran ဟီဒုန့ၣ် အဝဲတ confirm ဝဲလီၤတံၢ်ဘၣ် မ့မ့ၢ်ခံဂၤန့ၣ်အလွဲၢ်လံ လၢအဝဲမုၢ်ကအုအအိၣ်တဂၤလၢအကဲဝဲဒၣ် general လၢအကဲဝဲဒၣ်သုးတၢ်ဒီသဒၢခိၣ်ဂၤန့ၣ်ဟီဒုန့ၣ် တၢ်တ confirm လီၤတံၢ်လီၤဆဲးဒံးဘၣ် မ့မ့ၢ်လၢအဝဲခံဂၤန့ၣ်လွဲၢ်လံမ့ၢ်နီၤ ဘၣ်ဆၣ် Netanyahu အီၤဒုတဲဝဲဒၣ်လၢသပှၢ်ကတၢၢ်လီၤမ့ၢ်နီၤ ဒီးဖဲဖဲအံၤနကထံၣ်ဝဲဒၣ်လၢတၢ်ခးန့ၣ် ဒ်သိးပတဲန့ၣ် တဝီညါန့ၣ် အံၣ်စရ့လးသူဝဲဒၣ်ကဘီယူၤ လၢအပီးလီၤခံလၢအဒါစံးလၢအဒါစံးလဲၤ strike ဒၣ်မ့ၢ်နီၤ ဒီး တဲဝဲဒၣ်ဒ်အံၤနီၤ ပှၤတဂၤအံၤတဲဝဲဒၣ်လၢကွဲးလီၤဝဲဒၣ်မ့ၢ်နီၤ report from Baghdad မ့ၢ်နီၤ တၢ်လၢ Baghdad န့ၣ် အဝဲ တၢ်ကစီၣ် Baghdad တၢ်ကစီၣ်သန့လၢ Iran မ့ၢ်နီၤ တဲဝဲဒၣ်လၢ တၢ်ပိၢ်ထီၣ် ခီပညီ တၢ်ပိၢ်ထီၣ်ဟဲထီၣ်ဝဲဒၣ် ပတဲလဲၣ် တၢ်ပိၢ်ထီၣ်အဟဲသီၣ်န့ၣ်မ့ၢ်နီၤ တမ့ၢ် Iran ဘၣ် တၢ်လၢ Baghdad န့ၣ် အိၣ်လၢ Iran တဲတၢ်ကမၣ်နီၤ ခီပညီမ့ၢ်တဲလိၤလိၤန့ၣ် မျိာ်လၢအဟဲယူၤမ့ၢ်ဂ့ၤ တၢ်ပိၢ်လၢ အဝဲဒၣ် explosion လၢအဟဲသီၣ်သ့ၣ်တဖၣ်န့ၣ် အဟဲဃီၤဝဲဒၣ်ဆူ Iraq တခီပၤန့ၣ်လီၤ. တၢ်တခါအံၤ လီၤစ့ၣ်မုာ်စါယ့နီၤ မ့ၢ်ဟဲလၢ Iran န့ၣ် အံၣ်စရ့လးအသုးတအိၣ်ဘၣ် Iraq အခီၣ်န့ၣ် အအိၣ်လၢအမဲရကၤသုးနီၤ. အဃိန့ၣ် တၢ်တခါန့ၣ်ဟီဒုန့ၣ် ပဘၣ်က့ၤကွၢ်ဆိကမိၣ်တထံၣ်ဒီး အဃိန့ၣ် တၢ်ပိၢ်ထီၣ်သ့ၣ်တဖၣ်န့ၣ် ဟဲဖဲလဲၣ် ဟဲဃီၤဝဲဒၣ်ဆူ Iraq ကီၢ် လၢ Baghdad ဝ့ၢ်ခိၣ် Iraq ဝ့ၢ်ခိၣ်မ့ၢ်နီၤ လၢန့ၣ်တခီပၤန့ၣ်လီၤ. အဃိသတးန့ၣ် အဝဲတခါအံၤနီၤ ဒ်သိးပတဲန့ၣ်မ့ၢ်နီၤ အဝဲဒၣ် Iranian security official တဂၤ တဲဝဲဒၣ်ဘၣ်ဃးတၢ်ဂ့ၢ်တခါအံၤ ဘၣ်ဆၣ်န့ၣ်က့ၤ ပှၤတပျဲတဲအီၤဘၣ်မ့ၢ်နီၤ ပှၤတမၢအတဲတၢ်ဂ့ၢ် ပှၤမၢတဲဝဲလၢအဒိ မ့မ့ၢ်ဘၣ်ဖုးအမဲရကၤတၢ်ကူၣ်ကါလဲၤတဲတန့ၢ်ဘၣ်မ့ၢ်နီၤ ဘၣ်ဆၣ်သနာ်က့လၢ Baghdad Iraq ဟီဒုဒီး နသ့ၣ်ညါလီၤတၢ်အအိၣ်ဝဲဒၣ်ခံဖုစ့ၢ်ကီးမ့ၢ်နီၤ အဝဲတဖုဒီး အိၣ်ဝဲလၢအမဲရကၤ အဝဲတဖုအီၤဒီး အိၣ်ဝဲဒၣ်ဒီး အိၣ်ဝဲဒၣ်လၢ Iran တခီပၤ အိၣ်ဝဲဒၣ်လၢကစၢ်တခီပၤအံၤမ့ၢ်နီၤ အဃိသတးန့ၣ်ဒီး ခီပညီပှၤတအဲၣ်ဒိးဝဲဒၣ်လၢတၢ်ကစီၣ်သ့ၣ်တဖၣ်အံၤန့ၣ် တ separate အသးဘၣ် ဘၣ်ဆၣ်သနာ်က့န့ၣ် အဝဲလဲၤ post လီၤဒီးကွၢ်ဝဲဒၣ်လၢ အဝဲအ social media ပူၤန့ၣ် တဲဝဲဒၣ်လၢ အဝဲအံၤန့ၣ် ဟဲဃီၤစ့ၢ်ကီးဝဲဒၣ်လၢ Baghdad လၢ Iraq တခီပၤန့ၣ်လီၤ. အဝဲန့ၣ်န့ၣ် ဒ်သိးပတဲန့ၣ် အဝဲန့ၣ် Iran ဒ်သိးပတဲန့ၣ်မ့ၢ် Iran တဲဝဲဒၣ်လၢ အမဲရကၤတပာ်အီၤတသ့ဝဲလဲၣ် အမဲရကၤကဘၣ်ပာ်လီၤ အဃိသတးနီၤ လၢအံၤတဂၤဟဲကွဲးလီၤပျးဝဲကဲအံၤ အဃိန့ၣ် ကဘီယူၤလၢဟဲခးတၢ်မျိာ်တနီၤလၢဟဲယူၤန့ၣ် ဟဲခီဃီၤဝဲဒၣ်ဆူ Iraq Baghdad န့ၣ် ကဘၣ်မ့ၢ်ဝဲဒၣ်အမဲရကၤအပှၤန့ၣ်လီၤ. အမဲရကၤသုးန့ၣ်လီၤနီၤ. ဘၣ်မနုၤတၢ်လီၢ်ဖဲန့ၣ်ဒီး အံၣ်စရ့လးတအိၣ်ဘၣ်. မ့မ့ၢ်အံၣ်စရ့လးဟဲဒုးကဟဲ direct လၢအကစၢ်ကီၢ်လီၤ ကဟဲဒီးကဘီယူၤဒ်သိးလၢအပူၤကွံာ်မ့ၢ်နီၤ. အဝဲအံၤ တၢ်ကဲထီၣ်သးလၢတနံၤညါအံၤ Friday ကိၢ်ကိၢ်လၢၤလၢၤဂီၤခီလၢအဝဲသ့ၣ်အိၣ်န့ၣ်လီၤ. အဃိသတးန့ၣ်ဒီး ခဲမုၢ်ဆ့ၣ်မး ပကကွၢ်ဝဲဒၣ်တၢ်ကစီၣ်လီၤတံၢ်လီၤဆဲး တၢ်တသီခံသီယမၤတချုးဘၣ် ဘၣ်မနုၤဃိလဲၣ် ယကကွၢ်တၢ်ကစီၣ်န့ၣ်မ့ၢ် တမူတကိးသ့ၣ် take time လီၤ. လၢနကန့ၢ်တၢ်ကစီၣ်လီၤတံၢ်လီၤဆဲး မိၢ်မိၢ်နီၢ်နီၢ်အ detail သ့ၣ်တဖၣ်န့ၣ် တဘျီတခီၣ် တၢ်လိၣ်တၢ်လဲၤမ့ၢ်အိၣ်လၢပဟဲက့ၤလီၤမုၢ်ဟါနီၤ ပကွၢ်တၢ်ကစီၣ်တချုးယဲဘၣ်. အဃိသတးန့ၣ်ဒီး ခဲမုၢ်ဆ့ၣ်နာ်က့ဒီး ယတၢ်လဲၤအိၣ်ဒံး ဒီးနာ်က့ဒီး ယက try မ့ၢ်နီၤ ဘၣ်သ့ၣ်သ့ၣ် ယတၢ်ကစီၣ်တကနီၤကး နာ်က့ခဲမုၢ်ဆ့ၣ်ဒီး Friday ဟါခီဒီး ကဘၣ်ဝဲဒၣ်လၢ အဝဲဒၣ် weekend ဒီး ယဆိကမိၣ်သးလၢပှၤတနီၤနီၤဒီး ကအိၣ်ဘှံးလၢတၢ်မၤလၢ weekend အဃိသတးန့ၣ်ဒီး အကမံနီၤကး အကမံနီၤကးကအိၣ်အဃိန့ၣ် ပမ့ၢ်ဟဲတဲနီၤကးန့ၣ် ကိညါတစဲးဖိ ယဟးဟဲက့ၤမံနီၤကး ဘၣ်သ့ၣ်တၢ်ကစီၣ်ကနီၤကးဒ်သိးတဟါညါအံၤဒံးဧါ အဝဲန့ၣ်မ့ၢ်နီၤ ပိၢ်စါယဲန့ၣ် လၢခဲမုၢ်ဆ့ၣ်မးနီၤ သမူသကိးသ့ၣ် ပကကွၢ်ဝဲဒၣ် information မ့ၢ်အါထီၣ်ဒီး ပကဟဲတဲန့ၢ်လိာ်သးန့ၣ်လီၤ. ပဘၣ်ပာ်သူၣ်ပာ်သးဒီး အဝဲဒၣ် stick with me with this news မ့ၢ်နီၤ. ကဲ စံးဘျုးစံးဖှိၣ်ပှၤကိးဂၤဒဲးလၢကွၢ်တၢ်တဟါညါအံၤနီၤ ဒီး comment သ့ၣ်တဖၣ်န့ၣ်